ကဲ ဒီပုၢ်ဒီဝဲၢ်နီၤ ဂီၤလၢအဂ့ၤကိးဂၤဒဲး မိၢ်ပၢ်သရၣ်သမါ ကၠီနီပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ဒီး တၢ်ဂ့ၢ်အိၣ်ဝဲဒၣ်ခံပတီၢ်န့ၣ်လီၤ. တၢ်ဂ့ၢ်တၢတပတီၢ်န့ၣ်နီၤ ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢပသ့ၣ်ညါဝဲဒၣ်လၢခဲအံၤန့ၣ် စးထီၣ်လၢဝ့ၢ်ဖၣ်အၣ် တုၤလၢရၤမတံအဝ့ၢ်တၢ်ပၢၢ်ဆၢ လၢပသ့ၣ်ညါဝဲဒၣ်လၢကၠီၣ်တဲၣ် အဝဲဒၣ် ဟံးမူဒါတ့တ့ၢ်ဝဲဒၣ်အ့ရှါကျဲမုၢ်အံၤနီၤ ပသ့ၣ်ညါဝဲဒၣ်လၢ KNU စုဒုၣ်စုတီၤဖီလာ် KNLA KNDO PDF သုးပာ်ဖှိၣ်တဖၣ် ပ့ၤတံၢ်ဃာ်ဝဲကျဲ တြီတံၢ်ဃာ်ဝဲနီၤ ခီဖျိလၢတၢ်ဒုးတၢ်ယၤတၢ်အိၣ်သးအဖီခိၣ်အံၤ အဃိသတးဒီး အဝဲတၢ်ဆၢကတီၢ်ဒီးယံာ်ဝဲဒၣ်ထီၣ်ဘးဝဲဒၣ်လၢ 2 နံၣ်တုၤလၢ 3 နံၣ်ဃၣ်ဃၣ်ဒ်န့ၣ်မ့ၢ်နီၤ. ဒီးဖဲလါအ့ဖြ့ၣ်ထီၣ်ဝဲဒၣ် 2 သီ 2026 အံၤန့ၣ် သုးမီၤစိရိၤတကပၤ မၤဝဲမိၢ်တၢ်ရဲၣ်တၢ်ကျဲၤလၢအိးထီၣ်ကဒါက့ၤဝဲဒၣ်ကျဲမုၢ်ဝဲန့ၣ် ဒီးတကပၤတခီနီၤ ပကွၢ်လၢကမျၢၢ်တၢ်အိၣ်သးကမျၢၢ်အဂီၢ်ဒီးမ့ၢ်တၢ်လၢ ဂ့ၤတခါစ့ၢ်ကီးလီၤ. လၢပှၤမုၢ်ဆ့ၣ်မုၢ်ဂီၤအဂီၢ် ပှၤအိၣ်မူလၢကမျၢၢ်တပၤအဂီၢ်န့ၣ် အဝဲဂ့ၤ ဘၣ်ဆၣ်သနာ်က့န့ၣ် ကျဲဝဲအံၤ တၢ်အိးထီၣ်အီၤ ဘၣ်ဆၣ်သနာ်က့ဒီး တၢ်ဂ့ၢ်ပိာ်ထွဲထီၣ်သးလၢတၢ်ဂ့ၢ် ဒုးဟးထီၣ်ဒီးဒိၣ်ဒီးထွဲလီၤ. သနာ်က့တၢ်ကစီၣ်တနီၤ ယကွဲးဖုၣ်လီၤက့ၤမ့ၢ်နီၤ. အဝဲအံၤဒ်န့ၣ် ကမျၢၢ်တနီၤစံးဝဲဒၣ် အဝဲအံၤန့ၣ် တမ့ၢ်တၢ်ညီဒံးလၢ ပတၢ်လ့ၣ်လိၤက့ၤထီၣ်အဂီၢ်ဒံးဘၣ် တၢ်ဂ့ၢ်တခါ ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢသုးက့တၢ ပသ့ၣ်ညါဝဲဒၣ်လၢ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်လၢပသ့ၣ်ညါဝဲဒၣ် လၢပယၣ်ရီသဝီကရူၢ် လၢအမ့ၢ်ဝဲဒၣ်လ့က့ၣ်သဝီနီၤ. အဝဲလ့က့ၣ်သဝီန့ၣ် လၢအပူၤကွံာ်တနံၣ်ခံနံၣ်တၢ်ကစီၣ်ဟးထီၣ်မုာ်မုာ်လီၤ. လ့က့ၣ်တၢ်ပီ လ့က့ၣ်တၢ်ပီနီၤ လၢဖဲန့ၣ်အခါန့ၣ် အဝဲဒၣ် အဝဲဖးကၠီၤလဲနီၤ ဖဲန့ၣ်အခါန့ၣ် ဖးကၠီၤလဲနီၤ အဝဲပိာ်တ့ၢ်ဝ့ၢ်ဖးကၠီၤလဲခံနီၤ. အခဲအံၤန့ၣ် ပသ့ၣ်ညါလၢလ့က့ၣ်သဝီန့ၣ် သုးမီၤစိရိၤကဘီယူၤဟဲတၢၤလီၤဝဲဒၣ်ဒီးမ့ၣ်ပိၢ်အဃိသတးဒီး ဟံၣ်ဃီတၢ်ဟးဂူာ်ဟးဂီၤ အိၣ်ဝဲဒၣ်တကးဒံးဘၣ် သုးမီၤစိရိၤတဲပျံၤစ့ၢ်ကီးကမျၢၢ်လၢတၢ်ပီတကပၤမ့ၢ်နီၤ. တဲဝဲဒၣ်လၢသုမ့ၢ်စံၣ် ကဘီယူၤမ့ၢ်ဟဲကွံာ်လီၤမ့ၣ်ပိၢ်သုမ့ၢ်စံၣ်န့ၣ် ပကဒွဲၣ်သုဟံၣ်တၢ်ဂ့ၢ်တဖၣ်န့ၣ် ဟဲအဝဲန့ၣ် ပသ့ၣ်ညါဘၣ်လၢ သုး KNLA သုးက့နီၣ်ဂံၢ်တၢ KNDO သုးရ့ၣ်ခံ ပှၤဘိးဘၣ်ဒါတပၤစံးဝဲဒၣ်အသိး တၢ်ဂ့ၢ်လၢပာ်ဖျါန့ၣ် ပကတဲပၠးဒီပုၢ်ဒီဝဲၢ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးလၢအ့ရှါကျဲမုၢ်တကပၤတၢ်ဂ့ၢ်မ့ၢ်နီၤ. ဒီးပှၤအါဂၤဒ်ဟ့ၣ်ထီၣ်ဝဲ အဝဲပကတဲ request ဒီဒူၣ်လီၤ. တၢ်ထံၣ်ဒီးအါဂၤဒီးအါမံၤလီၤ. တၢ်လၢကမျၢၢ်မံၤမ့ၢ်နီၤ တၢ်လၢဟီၣ်ခိၣ်ချၢအံၤန့ၣ် ပှၤနာ်နဲၣ်သိးတုၤသိးတအိၣ်ဘၣ် ဒီးပှၤမဲာ်ချံထဲသိး နဒ့တုၤသိးစ့ၢ်ကီးတအိၣ်ခဲလၢာ်ဘၣ် ဟီၣ်ခိၣ်ချၢမ့ၢ်နီၤ. တၢ်ဖုထံဖုထီအိၣ်ကိးဂၤဒဲးလၢပှၤကိးဂၤဒဲးအဃိဒီး ပှၤအါဂၤစ့ၢ်ကီးဟ့ၣ်ထီၣ်ဝဲအတၢ်ထံၣ် request သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. သနာ်က့တမ့ၢ်တၢ်ကီဘၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ဒ်အံၤ အဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ. အဝဲအံၤမ့ၢ်စ့ၢ်ကီးဝဲတၢ်ဟ့ၣ်ပလီၢ် ဒီးမ့ၢ်စ့ၢ်ကီးလၢကမျၢၢ်သ့ၣ်တဖၣ်အဂီၢ်စ့ၢ်ကီးမ့ၢ်နီၤ. သနာ်က့တၢ်တြီတအိၣ်ဘၣ် အဝဲတၢ်လၢ တဂၤတၢ်ခွဲးတၢ်ယာ် တဂၤတၢ်ဃုထၢဃုထၢသံလီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤအိးထီၣ်ဝဲ ရၤမတံ တုၤရၤမတံ ကီးတရံး ဖၣ်အၣ် အ့ရှါကျဲမုၢ်အံၤန့ၣ် မၢန့ၢ်ဆူၣ်ဝဲကမျၢၢ်ဖိသ့ၣ်တဖၣ်အသိလ့ၣ်လၢကဘၣ်လ့ၣ်လိၤ တဲဝဲဒၣ်မ့ၢ်နီၤ. ကဘၣ်လ့ၣ်လိၤ ဆၢကတီၢ်ဖဲလါအ့ဖြ့ၣ် 2 သီ 2026 ဂီၤခီ 9 နၣ်ရံၣ်အဆၢကတီၢ်န့ၣ် ရၤမတံတုၤလၢဝ့ၢ်ဖၣ်အၣ် အ့ရှါကျဲမုၢ်အံၤ ဟီၣ်ကဝီၤတၢ်လီၢ်လၢကျဲလၢအအိၣ်လၢကစၢၢ်အဖီခိၣ် ကျဲက့ၣ်နၢၣ်တီနီၣ်ကစၢၢ်ကျဲတနီၤန့ၣ် တၢ်ဒုးစဲးကဲထီၣ်ဒံးဝဲအဖၢမုၢ်လီၤ. ဘၣ်ဆၣ်သနာ်က့ ဆၢကတီၢ်ဖဲ 9 နၣ်ရံၣ်န့ၣ် တၢ်အိးထီၣ်ဝဲကျဲ ဒီးသုးမီၤစိရိၤတကပၤပျဲဝဲဒၣ်လၢ အသုးသ့ၣ်တဖၣ်န့ၣ် တဘၣ်လ့ၣ်လိၤဒံးဘၣ်, ဒီး သိလ့ၣ်သ့ၣ်တဖၣ်န့ၣ် လၢသုးဒၢးဝဲ ဒီးဘၣ်ဃးလၢသုးမီၤစိရိၤအပှၤတဖၣ်န့ၣ် တဘၣ်လ့ၣ်လိၤဒံးဘၣ်, ဒီး တပာ်လီၤဝဲသုးတၢ်ဘံၣ်တၢ်ဘၢလၢကျဲအဂီၢ် တအိၣ်စ့ၢ်ကီးဘၣ်, တၢ်လီၤတံၢ်လီၤဆဲးတအိၣ်ဒံးဘၣ်အဃိ တဟ့ၣ်ဝဲတၢ်ခွဲးတၢ်ယာ်လၢ အဝဲပှၤသ့ၣ်တဖၣ်ကဘၣ်လ့ၣ်လိၤဒံးဘၣ်အဃိလီၤ. ဘၣ်ဆၣ်သနာ်က့ သုးမီၤစိရိၤအံၤ တဲန့ၢ်ဝဲကမျၢၢ်တဖၣ်လၢ နသုလ့ၣ်လိၤသ့လံ, မ့မ့ၢ်လၢကမျၢၢ်သ့န့ၣ်လီၤ. တၢ်ဂ့ၢ်အံၤ ပှၤရၤမတံဟီၣ်ကဝီၤဖိတဖၣ် သဝီဖိသ့ၣ်တဖၣ်စံးဝဲဒၣ်, အဝဲသ့ၣ်စံးဝဲလၢ ဆၢကတီၢ်ဖဲလါအ့ဖြ့ၣ် 2 သီ 2026 ဂီၤခီ 9 နၣ်ရံၣ်န့ၣ် သုးမီၤစိရိၤမၤလၤကပီၤဝဲ ဒီးပာ်လီၤဝဲ အဝဲမၤလၤကပီၤဝဲ ဒီးပာ်လီၤဝဲကျဲတၢ်ဘံၣ်တၢ်ဘၢဒီးအိးထီၣ်ဝဲကျဲလံ, တဲဝဲဒၣ်လၢ တဲဝဲဒၣ်မ့ၢ်နီၤ လီၤဆီဒၣ်တၢ်နီၤ ကီးတရံးဝ့ၢ် ပှၤပၢတၢ်ခိၣ်တဖၣ်ဒီး တဲဝဲဒၣ် သုးမီၤစိရိၤကီၢ်စဲၣ်ခိၣ်နၢ်သ့ၣ်တဖၣ်န့ၣ် အိးထီၣ်ဝဲအဝဲဒၣ် ကျဲအမူးန့ၣ် မၤဝဲဒၣ်ဖဲတဒါအူ, လဲၤမၤဝဲဒၣ်လၢတဒါအူန့ၣ်လီၤ. တၢ်လၢတဒါအူန့ၣ် ပမ့ၢ်က့ၤကွၢ်န့ၣ် တလိၤသးဒီး အဝဲအ့ရှါကျဲမုၢ်တဘိအံၤ ဒီပုၢ်ဒီဝဲၢ်မ့ၢ်နီၤ, လၢအကပၤကၢတလၢာ်န့ၣ်လီၤ. ဒီးကျဲအိးထီၣ်ဘၣ်ဆၣ်သနာ်က့ ခီဖျိဟီၣ်ကဝီၤတၢ်အိၣ်သးတဂၢၢ်တကျၢၤ တအိၣ်ဒံးဘၣ်အဃိ ဘၣ်ဃးဒီးပှၤတီ ပနံာ်တၢ်ကၤသိလ့ၣ်သ့ၣ်တဖၣ်အါတက့ၢ် ပှၤနီၣ်သိၣ်လ့ၣ်ဖိသ့ၣ်တဖၣ်န့ၣ် လ့ၣ်လိၤဝဲဒၣ်တဘူၣ်ဒံးဘၣ်န့ၣ်လီၤ. တဲဝဲဒၣ် ပှၤနီၣ်သိၣ်လ့ၣ်ဖိလၢအလ့ၣ်လိၤကွၢ်တၢ်အိၣ်သးတဂၤ လ့ၣ်လိၤပၠးဝဲဒၣ်ဒီးစံးဝဲဒၣ်ဒ်အံၤ, ကျဲဒုးသုးမီၤစိရိၤတဲလၢအိးထီၣ်လံ တဲဝဲဒၣ်လၢအိးထီၣ်လီၤ. ဘၣ်ဆၣ်သနာ်က့ နကလ့ၣ်လိၤက့ၤလၢကျဲအလီၢ်လံ လၢညီနုၢ်ပှၤလ့ၣ်လိၤဖဲ အဝဲဒၣ် ပကတဲမးလၢ မၠၣ်ဝတံၤလါဟါတဘိန့ၣ်မ့ၢ်နီၤ, တပၤန့ၣ်တအဲၣ်ဝဲလၢၤဘၣ်, မၢနလဲၤလိၤလိၤလၢအ့ရှါကျဲမုၢ်တဘိအံၤလီၤ တဲဝဲဒၣ်. ရၤမတံ နကလ့ၣ်လိၤ မၢနလဲၤလ့ၣ်လိၤ လိၤလိၤအ့ရှါကျဲမုၢ်တဘိအံၤလီၤ. ပံးဝဲကျဲအဂၤန့ၣ်ခဲလၢာ်လီၤ လၢဝ့ၢ်ခီၣ်ထံးန့ၣ်, စးထီၣ်လၢရၤမတံဝ့ၢ်တုၤလၢသ့ၣ်ဃးလီၤတီၢ်န့ၣ် အဝဲပံးဃာ်ဝဲဒၣ် ဒီးမၢနလ့ၣ်လိၤလၢအ့ရှါကျဲမုၢ်, ဒီးစးထီၣ်ဖဲသ့ၣ်ဃးလီၤတီၢ်နီၤ ဆူမဲာ်ညါန့ၣ် သုးမီၤစိရိၤတဟံးလၢၤတၢ်ဘံၣ်တၢ်ဘၢဘၣ်, ဟံးဝဲဒၣ်ဖဲကစၢၢ်ခီၣ်ထံး ဒီးမၢဝဲဒၣ်ပှၤလ့ၣ်လိၤဒ်န့ၣ်လီၤ. အဝဲသ့ၣ်မၢဝဲကမျၢၢ်လ့ၣ်လိၤတဖၣ်လ့ၣ်လိၤလီၤ တဲဝဲဒၣ်. ကျဲတခီန့ၣ် သုးမီၤစိရိၤတဆီလီၤအသုးနီတဂၤဘၣ်လၢတၢ်လူၢ်ခိၣ်တပၤန့ၣ်, တၢ်ဘၣ်စူးကါဝဲကျဲလီၢ်လံၤဘၣ် တအဲၣ်ဝဲဘၣ် မၢနလ့ၣ်လိၤလၢကျဲဖိလီၤ. ပှၤတနီၤနီၤဒီး လ့ၣ်လိၤဝဲ ဒိပၠးတၢ်ဂီၤမူလၢ်လီၤဝဲဒုးအိၣ်လီၤ. ပထံၣ်ဘၣ်လီၤ တဲဝဲဒၣ်. မ့မ့ၢ်သးန့ၣ် သးလ့ၣ်လိၤ သးနီပၠးဝဲကျဲန့ၣ် တၢ်အိၣ်သးဒုးတဂ့ၤဒိၣ်ဒိၣ်ဘၣ်. ဒီးတၢ်အိၣ်သးခဲအံၤ တဲဝဲဒၣ် သုးမီၤစိရိၤတပၤ ကျဲန့ၣ် တမ့ၢ်လၢအဟံးဝဲတၢ်ဘံၣ်တၢ်ဘၢလၢကတၢၢ်တၢၢ်ဘၣ်. ပံးကွံာ်ဝဲဒၣ်မၤဝဲ မၢဝဲဒၣ် မၢန့ၢ်ဆူၣ်ဝဲဒၣ်လၢပှၤကဘၣ်လ့ၣ်လိၤဖှိၣ်ဝဲဒၣ်လိၤလိၤလၢ အဝဲကျဲအံၤန့ၣ် မၢန့ၢ်ဆူၣ်န့ၣ်ဖျါဝဲလီၤ. ကျဲလၢအဂၤသ့ၣ်တဖၣ် လၢတၢ်ကလ့ၣ်လိၤန့ၣ် ပံးဝဲခဲလၢာ်လီၤ. မၢဝဲပှၤလ့ၣ်လိၤလၢအ့ရှါကျဲမုၢ်တဘိအံၤလီၤ. ဒီးမၠၣ်ဝတံၤနီၤ သ့ၣ်ဃးလီၤတီၢ်အဘၢၣ်စၢၤန့ၣ် အဝဲသ့ၣ်ဟံးဝဲတၢ်ဘံၣ်တၢ်ဘၢတုၤဖဲန့ၣ်, ဒီးမ့မ့ၢ်လၢအဝဲတကုာ်န့ၣ် လၢဖၣ်အၣ်တုၤလၢကီးတရံးအဝ့ၢ်ဟံးဝဲဖဲန့ၣ်, ကီးတရံးဝ့ၢ်ဒီးသ့ၣ်ဃးလီၤတီၢ်အဘၢၣ်စၢၤန့ၣ် တၢ်ဘံၣ်တၢ်ဘၢတအိၣ်ဘၣ်နီၤ. ခီပညီသုပှၤလၢလ့ၣ်လိၤညီနုၢ်ကသ့ၣ်ညါလီၤနီၤ. ဒီးအဝဲဒၣ်ကျဲဝဲန့ၣ်အီၤဒုးန့ၣ် သ့ၣ်ညါလၢညါန့ၣ် လ့ၣ်လိၤဘၣ်န့ၣ် လ့ၣ်လိၤဘၣ်လၢကျဲလီၢ်လံၤတဘိန့ၣ် ကျဲသီတဘိဒီး ပတချုးန့ၢ်လၢၤဘၣ်မ့ၢ်နီၤ. လ့ၣ်လိၤဘၣ်လၢကျဲလၢညါ အကါတဲာ်တယဲၢ်ကါဆံးတယဲၢ်တဘိန့ၣ်, သနာ်က့ဒီးတၢ်ဘၢၣ်စၢၤဝဲန့ၣ် နဘၣ်ခီဝဲတီနီၢ်ကစၢၢ်ဒီတလူၢ်ညါ ဒီပုၢ်ဒီဝဲၢ်နီၤ. နဘၣ်ခီဝဲတီနီၢ်ကစၢၢ်ဒီတလူၢ်ညါ, ဒီးကျဲဝဲန့ၣ်အီၤဒီး ပမ့ၢ်တဲန့ၣ် တၢ်ဘၢၣ်စၢၤဖးယံၤဖိညါယံၤမ့ၢ်နီၤ. ပမ့ၢ်ကွၢ်ဒီး နမ့ၢ်လ့ၣ်လိၤလၢကါချ့ဝဲနီၤ, နမ့ၢ်လ့ၣ်လိၤလၢခီၣ်ဒီး ပှၢ်တဃဲးဝဲနီၤ. အဝဲစးထီၣ်လၢကီးတရံးဝ့ၢ်ခိၣ်ထီၣ် ပကတဲမးလၢ ကီးနွဲ, ပကတဲမးလၢကီးနွဲ ဒီးဖဲသ့ၣ်ဃးလီၤတီၢ်ဟးထီၣ်န့ၣ်, သ့ၣ်ငါညံဒီးဟးထီၣ်န့ၣ် ပှၤတဟံးလၢၤတၢ်ဘံၣ်တၢ်ဘၢဘၣ်ဖဲန့ၣ်. ဘၣ်မနုၤလဲၣ် တဲဝဲဒၣ်ဟီၣ်ကဝီၤတၢ်လီၢ်ဖဲဖဲန့ၣ်န့ၣ် တၢ်ဒုးတၢ်ယၤအိၣ်ဒံးဝဲအဖၢမုၢ်န့ၣ်လီၤ. သုးမီၤစိရိၤတဲအီၤဒုးအိးထီၣ်ကျဲ, ခီပညီဒီး ကျဲအီၤဒုးပာ်ပနီၣ်တုၤလၢဝ့ၢ်ဖၣ်အၣ်, တုၤလၢအဝဲရၤမတံ, ရၤမတံဒီးသ့ၣ်ဃးလီၤတီၢ်ဘၢၣ်စၢၤအီၤဒုးန့ၣ် အဝဲသ့ၣ်ဆီလီၤတၢ်ဘံၣ်တၢ်ဘၢအိၣ်, လၢအဝဲတကုာ်အီၤဒုးန့ၣ် လၢအဝဲပကတဲလဲၣ် လၢစးထီၣ်လၢ အဝဲဒၣ်ဖၣ်အၣ်ဟဲထီၣ်လၢအကၠိဒိ, ကြုၢ်တုမ့ၢ်နီၤ, ကြုၢ်တုဒီးတုၤလၢ အဝဲဒၣ် ကီးတရံးအီၤဒုးန့ၣ် အဝဲဟံးဝဲတၢ်ဘံၣ်တၢ်ဘၢတဲဝဲဒ်န့ၣ်, သနာ်က့လၢကြုၢ်တုဒီးကီးတရံးအဘၢၣ်စၢၤန့ၣ်မးန့ၣ် တၢ်ဒုးအိၣ်ဒံးဝဲန့ၣ်လီၤ တဲဝဲဒၣ်မ့ၢ်နီၤ. အဃိသတးဒီး ပှၤနီၣ်သိၣ်လ့ၣ်ဖိတဂၤတဲဝဲဒၣ် သးလ့ၣ်လိၤဒုး တၢ်ဘံၣ်တၢ်ဘၢလၢသးဂီၢ်တနံၤညါဒုး သးပူၤစ့ၢ်ကီးလီၤ. ဘၣ်ဆၣ်သနာ်က့ တၢ်အိၣ်သးဒုးတဂ့ၤဘၣ်, တဂ့ၤဘၣ် တဲဝဲဒၣ်မ့ၢ်နီၤ. ဟီၣ်ကဝီၤတၢ်လီၢ်ဖဲကီးတရံးဝ့ၢ်ဒီးသ့ၣ်ဃးလီၤတီၢ်ဘၢၣ်စၢၤန့ၣ် တီနီၢ်ကစၢၢ်ကျါကစၢၢ် ဒီခိၣ်တဖၣ်န့ၣ် KNLA, KNDO, PDF ဒီးသုးမီၤစိရိၤအဘၢၣ်စၢၤတၢ်ဒုးအိၣ်ဒံးဝဲအဖၢမုၢ်လီၤ. ဒီးသိလ့ၣ်ကျဲတၢ်ဘၢၣ်စၢၤဝဲန့ၣ် ပှၤတဟံးမူဒါနီတဂၤဘၣ်. သုးမီၤစိရိၤနာ်က့တဲလၢအိးထီၣ်ကျဲ, သနာ်က့ တမ့ၢ်လၢအကဟံးမူဒါလၢပှၤလ့ၣ်လိၤက့ၤထီၣ်ကမျၢၢ်ဖိသ့ၣ်တဖၣ် နီၢ်ကစၢ်တၢ်ဘံၣ်တၢ်ဘၢအဂီၢ်, လၢကမျၢၢ်အဂီၢ်တၢ်ဘံၣ်တၢ်ဘၢတအိၣ်ဘၣ်. ဘၣ်မနုၤလဲၣ်န့ၣ်နီၤ တကပၤတခီနီၤ, တကပၤတခီန့ၣ်နီၤ တၢ်သ့ၣ်ညါဝဲနီၤနီၤ, ပှၤလ့ၣ်လိၤဒုးအိၣ်ဒုးအိၣ် တဲဝဲဒၣ်နီၤ တအါဘၣ်နီၤ, ပှၤလ့ၣ်လိၤဒုးအိၣ်ဒုးအိၣ်ဒၣ်, ပှၤလ့ၣ်လိၤန့ၣ်အိၣ် ဘၣ်ဆၣ်ပှၤလ့ၣ်လိၤတအါဘၣ်, တၢ်အိၣ်သးဝဲအံၤ တၢ်ဖီခိၣ်တခီဒုးန့ၣ် ကဘီယူၤန့ၣ် ယူၤဝ့ၢ်ဝီၤစၢ်တၢ်လီၤ. ဒီးတကပၤတခီ drone စ့ၢ်ကီးယူၤဝ့ၢ်ဝီၤအိၣ်ဝဲဒၣ်လီၤ တဲဝဲဒၣ်. စကစ အိးထီၣ်ကျဲ ဘၣ်ဆၣ်သနာ်က့ တမ့ၢ်ကဲထီၣ်သးဒီး တၢ်မ့ၢ်ကဲထီၣ်သးဒီးကမျၢၢ်တမံၤဂ့ၤတမံၤန့ၣ် တဲဝဲ, အဝဲသ့ၣ်တဲဝဲတဟံးမူဒါစ့ၢ်ကီးဘၣ်. လၢ KNU တကပၤစ့ၢ်ကီးစံးဝဲဒၣ်, အဝဲဒၣ် ဟီၣ်ကဝီၤတၢ်လီၢ်ဖဲန့ၣ် တၢ်တဟ့ၣ်အခွဲးလၢကမျၢၢ်သ့ၣ်တဖၣ်ကဘၣ်လ့ၣ်လိၤဒံးဘၣ်, ခီပညီဒီးပှၤပံးအဝဲကျဲဒံးမ့ၢ်နီၤ. အဃိသတးဒီး တၢ်တဂၢၢ်တကျၢၤဒံးဘၣ်, ဒီးမ့ၢ်ဒၣ်တၢ်ဒုးတၢ်ယၤဆၢကတီၢ်အဃိ တၢ်တြီစ့ၢ်ကီးဝဲကမျၢၢ်လၢတဘၣ်လ့ၣ်လိၤဘၣ်န့ၣ်လီၤ. ကမျၢၢ်လၢမ့ၢ်တလူၤပိာ်ထွဲဒီးမ့ၢ်တဒိကနၣ်ဘၣ်ဒီး ပတတြီစ့ၢ်ကီးဘၣ်, KNU တကပၤစံးဝဲဒၣ်. သုးမီၤစိရိၤတၢ်ကလုၢ်လီၤဒီးသုမ့ၢ်ဃုထၢလၢသုးမီၤစိရိၤ တၢ်ဘၣ်ထွဲဒီး တၢ်မ့ၢ်ကဲထီၣ်သးတမံၤဂ့ၤတမံၤအီၤဒ်န့ၣ် ပဝဲစ့ၢ်ကီးပတဟံးမူဒါစ့ၢ်ကီးဘၣ်န့ၣ်လီၤ. အဝဲန့ၣ်ရှဲလီၤ. တကပၤတခီ ယိၤဒီးပယီၤအိၣ်ဖှိၣ်ဖဲဝ့ၢ်မဲၢ်စီးဖဲအပူၤကွံာ် စးနွံအခါန့ၣ် တဲဝဲလၢကအီၣ်ထီၣ်ဝဲဒၣ် ဝ့ၢ်မဲၢ်စီးဒီးရၤမတံ ကီၢ်ခံဘ့ၣ်တၢ်ရ့လိာ်မုာ်လိာ်တိၤနီၣ်ဂံၢ်ခံ ဘၣ်ဆၣ်သနာ်က့ တုၤမ့ၢ်ဆၢကတီၢ်ဘၣ်လါအ့ဖြ့ၣ်ထီၣ်တသီ တုၤလၢခံသီဒ်န့ၣ် တအီၣ်ထီၣ်ဝဲတိၤနီၣ်ဂံၢ်ခံဒံးဘၣ်. လၢကၠီၣ်တဲၣ်တကပၤဒုးဂုာ်ကျဲးစၢးအီၣ်ထီၣ်လံ လၢကီၢ်ပယီၤတကပၤန့ၣ် တအီၣ်ပံးဝဲ ပယီၤတကပၤပံးကဒါဝဲ ဒီးတကပၤဟီဒုန့ၣ် လဲၤအီၣ်ထီၣ်ဝဲဒၣ်လၢကျဲမုၢ် လဲၤအီၣ်ထီၣ်ဝဲဒၣ်လၢကျဲမုၢ်ဖးဒိၣ် အ့ရှါကျဲမုၢ်န့ၣ် လီၤဆိကမိၣ်စ့ၢ်ကီးလီၤ. ထဲဒၣ်ကီၢ်ဆၢအဘၢၣ်စၢၤတၢ်သဘံၣ်သဘုၣ်တအိၣ်ဘၣ်မဲာ်ညါန့ၣ် တအီၣ်ထီၣ်ဘၣ် လဲၤအီၣ်ထီၣ်လၢတၢ်ဘၢၣ်စၢၤလၢတၢ်ဒုးတၢ်ယၤအိၣ်အဂီၢ်န့ၣ် မ့ၢ်တၢ်လၢလီၤဘၣ်ယိၣ်ဖးဒိၣ်တခါစ့ၢ်ကီးလီၤ. သုးမီၤစိရိၤအံၤ အတၢ်ပညိၣ်တၢတထံၣ် အ့ရှါကျဲမုၢ်အဂီၢ်န့ၣ် တၢ်ဘံၣ်တၢ်ဘၢ တၢ်ဒီသဒၢန့ၣ် ကဟံးဝဲခီၣ်တဃာ်လၢကမျၢၢ် ခံထံၣ်တထံၣ်ဘၣ်ဃးဒီးပနံာ်တၢ်ကၤ တၢ်လ့လိာ်က့ၤထီၣ် တၢ်ဘၣ်ဘျုးလၢသုးမီၤစိရိၤ ကီၢ်ပူၤတၢ်နုာ်လီၤဟးထီၣ် ကီၢ်ဆၢတၢ်နုာ်လီၤဟးထီၣ် ပနံာ်တၢ်ကၤသ့ၣ်တဖၣ် ခိသွဲတဖၣ်အံၤအဂီၢ် ကဟံးဝဲခီၣ်တဃာ်လၢကမျၢၢ်န့ၣ် သုးမီၤစိရိၤန့ၣ် ဒွးပာ်ဝဲန့ၣ်လီၤ. တကပၤတခီဘၣ်ဃးဒီးပှၤနီလံၤ ပှၤနီလံၤအီၣ်သိလ့ၣ် ခီပညီပှၤထူလံၤလၢအနီသိလ့ၣ်သ့ၣ်တဖၣ် လၢဘၣ်ဃးဝဲဒၣ်လၢ အိၣ်လၢရၤမတံဒီး ဖၣ်အၣ်ဘၢၣ်စၢၤသ့ၣ်တဖၣ်န့ၣ်စံးဝဲဒၣ် တၢ်အိၣ်သးအံၤဒုးတညီဘၣ်. သုးမီၤစိရိၤတၢ်မၤဒ်အံၤ ဒ်သိးဒီးပကဘၣ်ကဲတခွဲဆၣ်လၢပျီပူၤန့ၣ်လီၤ. ကျဲဝဲန့ၣ်တမ့ၢ်တၢ်ညီဘၣ်. တၢ်နီၢ်နီၢ်တခီန့ၣ် ကမျၢၢ်တနီၤနီၤဒုးတသ့ၣ်ညါလီၤသးဘၣ်. တၢ်နီၢ်နီၢ်န့ၣ် သုးမီၤစိရိၤအံၤမၢဝဲဒၣ် လၢပကခွဲပျီန့ၢ်အီၤကျဲအဂီၢ်န့ၣ်လီၤ. ပကဘၣ်ကွၢ်တၢ်အိၣ်သးကပၤကပၤဝံၤမးဒီး ပဘၣ်ဆၢတဲာ်လီၤတံၢ်န့ၣ်လီၤ. ပှၤတနီၤ နီသိလ့ၣ်ဖိအါဂၤဒုးစံးဝဲဒၣ် ကျဲဒုးအိးထီၣ်ဒုးအိးထီၣ် ဘၣ်ဆၣ်တၢ်ဖီခိၣ်ကစၢၢ်ခိၣ်တကပၤဒုး တၢ်သီၣ်တတူၤတတာ် ကဘီယူၤဒြိယူၤဝ့ၢ်ဂီၤ ကျိဖးဒိၣ်ချံတၢၤဝ့ၤဝီၤအိၣ်ကိးမုၢ်နံၤလီၤ. တပတုာ်ဒံးနီတဘျီဒံးဘၣ်. လ့ၣ်လိၤမ့ၢ်ဘူၣ်ဒီးလ့ၣ်လိၤသ့လီၤ. ကျဲဒုးအိးထီၣ်လံ, သုးမီၤစိရိၤဒုးအိးထီၣ်ဝဲလံ. သနာ်က့မ့မ့ၢ်လၢ KNLA, KNDO ဒီး KNU ဒီး PDF တကပၤဒုး တဟ့ၣ်ဝဲတၢ်ကလုၢ်လၢအိးထီၣ်ဒံးဘၣ်. သနာ်က့ သုးမီၤစိရိၤဒုး တဲလၢအိးထီၣ်လံန့ၣ်လီၤ. ပှၤတနီၤဒုးလ့ၣ်လိၤဘူၣ်ဒုးလ့ၣ်လိၤဃီ ပှၤနီသိလ့ၣ်ဖိသ့ၣ်တဖၣ်စံးဝဲဒၣ် မ့မ့ၢ်ပဝဲဒုး တၢ်လဲၤခီဖျိဒုးဖးအိၣ်လံ, ပတလ့ၣ်လိၤဒုးပလ့ၣ်လိၤတဘူၣ်ဒံးဘၣ်. မ့မ့ၢ်ကစၢ်သးသမူဒုး ကစၢ်နာ်လီၤအီၣ်သးမ့ၢ်ဘူၣ်န့ၣ် တၢ်တြီတအိၣ်ဘၣ်. အဝဲန့ၣ်ဒုးကစၢ်သးသမူကစၢ်ဟံးတၢ်ဘံၣ်တၢ်ဘၢမ့ၢ်ဘူၣ်ဒီး မ့ၢ်နီၢ်ဒီးနီသ့န့ၣ်လီၤ. တဲဝဲဒၣ် တၢ်တခါအံၤဒုးပှၤတတြီလိာ်ဝဲသးနီတဂၤဘၣ်. အဝဲန့ၣ်စဲလီၤပှၤနီလံၤအီသိလ့ၣ်သ့ၣ်တဖၣ် လၢလဲၤခီဖျိဘၣ်တၢ် တၢ်ဒုးကဲထီၣ်ဘၣ်ပတုာ်လၢကျဲပူၤ ဘၣ်အိၣ်နီၤ တၢ်တဖၣ်ဒုးသ့ၣ်ညါဝဲတၢ်အိၣ်သးလံ ဝဲဒၣ်န့ၣ် သုးမီၤစိရိၤအံၤ စံးဝဲလၢအအိးထီၣ်ကျဲဒီး လီၤဂာ်ဒ်သိးဒီး ဟီၣ်ကဝီၤလၢ KNLA, KNDO, PDF ပပံးတံၢ်ဃာ်ဝဲပၢၤဃာ်ဝဲတဖၣ်န့ၣ် အဝဲသ့ၣ်ပာ်ဖျါဝဲဒ်သိးရှဲပျီကွံာ်ဝဲ ဒီးမၤအိၣ်ဖျါဝဲဒၣ်ဒ်သိး ထံဂုၤကီၢ်ဂၤ ပှၤကွၢ်ဆူၣ်အီၤသ့ၣ်တဖၣ်ကနာ်အီၣ်အီၤလီၤ. တၢ်နီၢ်နီၢ်တခီန့ၣ် သုးမီၤစိရိၤအံၤ ကျဲဒီတဘိန့ၣ် ကျဲဒီတဘိန့ၣ်တဲတဂ့ၤ, ဟံးဝဲတၢ်ဘံၣ်တၢ်ဘၢတနံၣ်နီတစဲးဒံးဘၣ်. အခိၣ်အဃၢၤလီၤ တစဲးတမှဲၤလီၤ. စးထီၣ် ရၤမတံ တုၤလၢဖးအါန့ၣ် ကျဲတၢ်ဘၢၣ်စၢၤဝဲန့ၣ် ဟံးဝဲတၢ်ဘံၣ်တၢ်ဘၢဖဲ မၠၣ်ဝတံၤဝ့ၢ်ဒီး အဝဲဒၣ်သ့ၣ်ဃးလီၤတီၢ်အဘၢၣ်စၢၤ, ဒီးသ့ၣ်ဃးလီၤတီၢ်တုၤလၢကီးတရံးဝ့ၢ်တၢ်ဘၢၣ်စၢၤန့ၣ် ဟံးဝဲတၢ်ဘံၣ်တၢ်ဘၢလ့ၣ်တက့ၤတန့ၢ်ဒံးဘၣ်. တကးဒံးဘၣ်န့ၣ် သုးမီၤစိရိၤအံၤ တဲဝဲဒၣ်မ့ၢ်နီၤ လၢကီးတရံးတုၤလၢကရုၢ်တုစ့ၢ်ကီးန့ၣ် ဟံးဝဲတၢ်ဘံၣ်တၢ်ဘၢလၢန့ၣ်တကုာ်, ဒီးဘၣ်ဆၣ်တၢ်ဘၢၣ်စၢၤန့ၣ် တၢ်ဒုးအိၣ်ဒံးဝဲဒၣ်န့ၣ်လီၤ တဲဝဲဒၣ်. ဒီးတကပၤတခီန့ၣ် အိးထီၣ်ဝဲဒၣ်ကျဲမုၢ်, ဘၣ်မနုၤအဃိလၢကျဲအံၤ တၢ်ဘံၣ်တၢ်ဘၢမ့ၢ်ဂ့ၤလၢကမျၢၢ်န့ၣ် တဟဲအိးထီၣ်ဝဲလိၤလိၤလၢကျဲခၢၣ်သးလၢအ့ရှါကျဲမုၢ်ပူၤဘၣ်လဲၣ်. သုးမီၤစိရိၤအံၤ လဲၤအိးထီၣ်ဝဲဒၣ် ကျဲ အ့ရှါကျဲမုၢ်အိးထီၣ်မုၢ်န့ၣ် လဲၤအိးထီၣ်ဝဲလၢဝ့ၢ်ဖးအါ ဝ့ၢ်ကျဲဟးထီၣ်လၢအံနုၣ်, ကျဲဟးထီၣ်အံနုၣ်သဝီတကပၤ, ဒီးလဲၤအိးထီၣ်ဝဲဒၣ်လၢ တဲဝဲဒၣ်နီၤ လိၣ်ညါ ကိးဒၣ်လၢ လိၣ်ညါယံၤပၠးအါအံၤမ့ၢ်နီၤ, လိၣ်ညါယံၤပၠးအါအံၤ ကိးဒၣ်ယံၤပၠးအါအံၤနီၤ, လိၣ်ညါနီၤ ကိးဒၣ်လိၣ်ညါယံၤပၠးအါအံၤသဝီအဃၢၤလၢအဝဲဒၣ် တဒါအူသဝီအပူၤအီၤ လဲၤအိးထီၣ်ဝဲလၢနပၤန့ၣ်လီၤ. အတလိၤဒီးအ့ရှါကျဲမုၢ်နီတစဲးဘၣ် တဲဝဲဒၣ်န့ၣ်လီၤ. တၢ်လၢအ့ရှါကျဲမုၢ်န့ၣ် စးထီၣ်ဖဲ ရၤမတံ တိၤနီၣ်ဂံၢ်ခံ ဒီးတုၤဃီၤဝဲဒၣ်လၢ အဝဲကီးတရံးဝ့ၢ်ဖးအါန့ၣ် အဝဲန့ၣ်မ့ၢ်ဝဲဒၣ်အပူၤကွံာ်န့ၣ် ကၠီၣ်တဲၣ်ဟံးမူဒါလၢအဝဲအီၣ်ဖီၣ်ဝဲကျဲဝဲန့ၣ် လၢကၠီၣ်တဲၣ် engineer လီၤ. ဒီးတုၤဖဲအံနုၣ်န့ၣ် မ့ၢ်တၢ်ပာ်ပနီၣ်ဝဲဒၣ်လၢ အမ့ၢ်ဝဲဒၣ်တၢ်ကူၣ်လဲၤမၤကၤ ပှၤတီၢ်ဝဲဒၣ် အဝဲဒၣ် ပ ပကတဲလၢ ကုန်ပစ္စည်း မ့ၢ်နီၤ ပယီၤတဲဝဲဒၣ်အဝဲဒၣ် အဝဲပှၤနီထရၢၣ်ဖးဒိၣ်တၢ်တီတၢ်ဖိတၢ်လံၤတဖၣ်တၢ်လီၢ်လီၤ. သုးမီၤစိရိၤအံၤ အဝဲသ့ၣ်မၤဝဲ ဟန်ပြ ဒီးကွဲန့ၢ်လွဲန့ၢ်ဝဲပှၤလၢအိၣ်လၢအထၢပူၤသ့ၣ်တဖၣ်ဒီး တၢ်အိၣ်သးဝဲအံၤန့ၣ် ကဘၣ်ကွၢ်ဒံးခါဆူညါတၢ်ကစဲးကဲထီၣ်သးဒ်လဲၣ်ဟီဒ်န့ၣ် ဟီၣ်ကဝီၤကမျၢၢ်သ့ၣ်တဖၣ်စံးဝဲဒၣ် ပတဲလီၤတံၢ်တသ့ဒံးဘၣ်. အဝဲအံၤမ့ၢ်တၢ်အိးထီၣ်သးလီၤ. ဒီးပှၤတနီၤနီၤဒုးလ့လိာ်ပထံၣ်လီၤမ့ၢ်နီၤ. ဒီးသူၣ်ခုသးခုဒီးပမ့ၢ်က့ၤကွၢ်အီၤဒုးဒီး အမ့ၢ်စ့ၢ်ကီးလီၤ. ကမျၢၢ်အဂီၢ်ဒီးပှၤနၢ်ပၢၢ်သ့မ့ၢ်နီၤ တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်သနာ်က့ ဟီၣ်ကဝီၤတၢ်လီၢ်ဝဲန့ၣ် ကညီတၢ်လီၢ်န့ၣ် ကညီကဘၣ်ပၢ ပှၤပာ်ဝဲဒၣ်ဒ်န့ၣ်နီၤ. အဃိန့ၣ် လၢ KNU စုတီၤဖီလာ် KNLA KNDO ပသ့ၣ်တဖၣ်ဂုာ်ကျဲးစၢးဒုးဝဲလီၤ. ဘၣ်ဆၣ်သနာ်က့ သုးမီၤစိရိၤအံၤ အဲၣ်ဒိးဟဲဒိၣ်စိလၢပကညီဟီၣ်ကဝီၤဒီး ပာ်ဖှိၣ်အသးဒီးပှၤလၢယိၤကဒါက့ၤအဘီသ့ၣ်တဖၣ်ဝံၤ ဟံးတၢ်ခွဲးတၢ်ယာ်ဆီလီၤက့ၤအသးဒီး အဝဲသ့ၣ်မၤဝဲဒၣ်တၢ်သဘံၣ်သဘုၣ်ဝဲဒ်အံၤ ဟံးဝဲခီၣ်တဃာ်လၢကမျၢၢ် ခီပညီန့ၣ် ပျဲဝဲကမျၢၢ်သ့ၣ်တဖၣ်လ့လိာ် ဒီးကမျၢၢ်သ့ၣ်တဖၣ်ဒီး ပှၤအိးထီၣ်ကျဲဒီးလ့လိာ်ဝဲန့ၣ်မ့ၢ်ဧါ. တနီၤနီၤဒ်သ့ၣ်ညါတၢ်အိၣ်သးဒီးလ့လိာ်ဝဲတဘူၣ်ဘၣ်မ့ၢ်နီၤ. ဒီးလ့လိာ်ဝဲတဘူၣ်ဘၣ် ဒီးခဲခဲအီၤဒုဒီး ကမျၢၢ်လ့လိာ်ကွၢ်ဝဲဒၣ်တၢ်အိၣ်သးနီၤ. ပှၤမ့ၢ်ခးနာ်က့ၤသ့ၣ်န့ၣ် မ့ၢ်ဘၣ်ကမျၢၢ်န့ၣ် အဝဲသ့ၣ်ကဟံးဝဲတၢ်ခွဲးတၢ်ယာ်ဒ်အံၤဒ်နုၤ. ဒီးကျဲဝဲန့ၣ် တၢ်ရ့ဒိၣ်လၢသုးမီၤစိရိၤအဂီၢ်န့ၣ် မ့ၢ်ဝဲတၢ်ဟဲနုာ်ဖးဒိၣ်တခါ လၢအမ့ၢ်ဝဲဒၣ် သုးမီၤစိရိၤအကျဲ တၢ်ဟဲနုာ် ဒီးယိၤတကပၤနာ်က့ၤန့ၢ်ဘၣ်ဝဲတၢ်ဘၣ်ဘျုးလၢကျဲဝဲအံၤမ့ၢ်နီၤ. ဒီးတကပၤဒ်လဲၣ်ဒ်လဲၣ်အီၤဒုဒီး တၢ်လၢကီၢ်ဆၢပနံာ်တၢ်ကၤန့ၣ် ပှၤကိးဂၤဒဲးန့ၣ်လီၤကီဝဲလီၤ. ဒီးပကညီနာ်က့ၤလီၤကီလီၤ ဘၣ်မနုၤဝဲလၢအိၣ်လၢပကညီဟီၣ်ကဝီၤ ပကညီနာ်က့ၤအဲၣ်ဒိးန့ၢ်ဘၣ်ဝဲတၢ်ဘျုးတၢ်ဖှိၣ်စ့ၢ်ကီးလီၤမ့ၢ်ဧါ. တၢ်လၢအဝဲအ့ရှါကျဲမုၢ်န့ၣ် သနာ်က့လၢကမျၢၢ်အဂီၢ်န့ၣ် တကပၤဟီဒုန့ၣ် မ့ၢ်တၢ်လၢ ပကတဲလၢ ပမ့ၢ်ကဲဘၣ်ဃုာ်ကမျၢၢ်န့ၣ် ပသးခုလီၤမ့ၢ်နီၤ. တၢ်လ့လိၤလ့ထီၣ် ပကမၤအီၣ်စံးဘှီယဲယဲလၢ ပကလ့လိၤဘၣ်လ့လၢဟးအိၣ်သကိးသးဘူးထီၣ်ဘူးလီၤဖးဒိၣ်ညါမ့ၢ်နီၤ. ဒီးပမ့ၢ်ကွၢ်က့ၤလၢအပူၤကွံာ်လၢ လၢညါယက့ၤဟးဂၤန့ၣ် လၢ 2003 နီၤ 2003 ခံလၢညါဒီး ကျဲလီၢ်လံၤလီၤ ကျဲလီၢ်လံၤန့ၣ် နကက့ၤတုၤလၢကီၢ်ကရ့ၣ်န့ၣ် နအိၣ်ဖဲမၠၣ်ဝတံၤန့ၣ် နဘၣ်ခိးကါတနၤနီၤ နဘၣ်မံဆိဖဲန့ၣ် နဘၣ်ခိးလၢကါထီၣ်ကါလီၤမ့ၢ်နီၤ ကါတဲကါစ့ သနာ်က့နမ့ၢ်ဒၢးဖဲနကါ DKBA ကါသဲး နမ့ၢ်ဒၢးလၢကါယါန့ၣ်ဒုး အဝဲမၤသးလ့လိာ်ဘၣ် free ကဲမ့ၢ်နီၤ နဘၣ်ဟ့ၣ်လဲၤဒိၣ်ဒ်န့ၣ် တနၤနီၤ နက့ၤတုၤလၢဖးအါန့ၣ် နက့ၤတုၤဖဲကီၢ်ကရ့ၣ်န့ၣ် တၢ်ခံးလီၤ နအိၣ်လၢမၠၣ်ဝတံၤန့ၣ် နက့ၤလီၤက့ၤလီၤတုၤလၢ အဝဲဒၣ် လၢတုၤလၢပၢ်မ့ၢ်နီၤ လူၢ်ပျဲၢ်တုၤလီၤလၢကီၢ်ကရ့ၣ်လၢပၢ်န့ၣ် ကျဲလီၢ်လံၤပၢ် တၢ်ခံးမ့ၢ်နီၤ တၢ်ခံးလီၤဒုးဒီး နဘၣ်မံဖးအါဖးဝံၤမးဒီး နဘၣ်ခိးဃီဒီး နကက့ၤတုၤကဒါအံၤလၢအဝဲဒၣ်သထၢတပၤန့ၣ် လၢခံတနံၤဒီးမးဒ်န့ၣ်မ့ၢ်နီၤ သနာ်က့စးထီၣ်ဖဲအ့ရှါကျဲမုၢ်အိၣ်ထီၣ်အံၤဒီး ပှၤလ့လိၤအံၤလၢအနၣ်ရံၣ်အဖီခိၣ်လီၤယၤဒီးနီၤ ကျဲဒ်ထီၣ်စီထီၣ်က့ၤဒ်န့ၣ်မ့ၢ်နီၤ အဝဲန့ၣ်အီၤတချုးန့ၣ်လၢၤဘၣ်ကျဲဝဲန့ၣ်မ့ၢ်နီၤ သနာ်က့ဒီးပှၤကွၢ်စး တၢ်အိၣ်သးခါဆူညါကစဲးလဲၤအသးဒ်လဲၣ် ခဲဒုး အိးထီၣ်သီသီဒံးကါဒီး တၢ်သဘံၣ်သဘုၣ်တအိၣ်ဘၣ်တသီခံသီဒီး အလီၤတိၢ်လီၤဆီန့ၣ် အိၣ်ဃိးထီၣ်လီၤဒီပုၢ်ဒီဝဲၢ်မ့ၢ်နီၤ အဃိသတးဒီး တၢ်ဂ့ၢ်တၢ်ကျိၤဝဲန့ၣ် မ့ၢ်လီၤတိၢ်လီၤဆီမ့ၢ်အိၣ်ဒီး ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လီၤ. တၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢကီၢ်ပူၤတၢ်အိၣ်သးသ့ၣ်တဖၣ်မ့ၢ်နီၤ ဒ်လဲၣ်ဒ်လဲၣ်အီၤဒုးဒီး အဝဲ တၢ်ကစီၣ်ကလဲၤကဒီးလၢခံပတီၢ်တပတီၢ် တၢ်ကစီၣ်ခံပတီၢ်တပတီၢ်ဒုးန့ၣ် ပကွၢ်ကဒါတၢ်အိၣ်သးနီၤ ဘၣ်ဃးလၢဘံလ့တကပၤနီၤ သုးမီၤစိရိၤကဘီယူၤတၢ်ဟဲတၢၤလီၤမ့ၣ်ပိၢ်ဖဲလ့က့ၣ်သဝီနီၤ လ့က့ၣ်ဒီးတၢ်ပီသဝီခံဖျၢၣ်အံၤန့ၣ် လီၤမၢ်တကၠိၢ်ဖိညါနီၤ တၢ်ဂ့ၢ်တၢ်ကျိၤန့ၣ်ဒ်အံၤနီၤ တဲဝဲဒၣ် KNU ဒူသထူၣ်ကီၢ်ရ့ၣ်ဘံလ့ကီၢ်ဆၣ်လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤလၢပကိးဝဲဒၣ်ပယၣ်ရီသဝီကရူၢ် လၢအမ့ၢ်ဝဲဒၣ်လ့က့ၣ်သဝီပူၤန့ၣ် ဆၢကတီၢ်ဖဲလါအ့ဖြ့ၣ် 1 သီ 2026 ကဘၣ်ဝဲဒၣ်ဖဲ 12 နၣ်ရံၣ်မံးနံး 10 နီၤ ပကတဲမးလၢ အဝဲမုၢ်ဃ့ၢ်လီၤလံမ့ၢ်နီၤ မုၢ်ထူၣ်ပှၢ်ဒီးမ့ၢ်စ့ၢ်ကီးနီၤ ခီပညီန့ၣ် 12 နၣ်ရံၣ် တုၤလၢခီဃီၤလၢမံးနံး 10 လံဒီးခီလၢမုၢ်ဃ့ၢ်လီၤဝဲတဲဒ်န့ၣ် ဆၢကတီၢ်ဖဲန့ၣ်အခါန့ၣ် သုးမီၤစိရိၤကဘီယူၤဟဲတ့ၢ်လီၤဝဲဒၣ် ပီၣ် 500 မ့ၣ်ပိၢ်န့ၣ် လွံၢ်ဖျၢၣ်လၢလ့က့ၣ်သဝီပူၤဒီး ဘၣ်ဒိဝဲဒၣ်သဝီဖိပိာ်ခွါတဂၤ လၢအသးနံၣ်အိၣ် 35 နံၣ်နီၤ တကိးဖျါဝဲအမံၤဘၣ်. ဒီးအဝဲန့ၣ်ဘၣ်ဒိဝဲဒၣ်လၢအမဲာ်သၣ်ဘၣ်ဒီးကျိဖးဒိၣ်က့ၤ, ဒီးမ့မ့ၢ်လၢဟံၣ်လၢဘၣ်ဝဲထဲးတၢ်အံၤဒီးကျိဖးဒိၣ်န့ၣ် အိၣ်ဝဲဒၣ်ယဲၢ်ဖျၢၣ် လီၤကရဲခဲလၢာ် လီၤပှီၢ်ခဲလၢာ်, ဒီးဟံၣ်ခဲလၢာ်ဒုး အဝဲကျိဖးဒိၣ်က့ၤဖျိးဘၣ် ဘၣ်ဟးဂီၤကပိာ်ကပၤ ဘၣ်ဟးဂီၤဝဲဒၣ် ခိၣ်ဒုးသ့ၣ်တဖၣ်ဒုးခဲလၢာ်ဒီးအိၣ်ဝဲ 12 ဖျၢၣ်န့ၣ်လီၤ တဲဝဲဒၣ်. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ ဖဲလ့က့ၣ်သဝီပူၤန့ၣ် ကမျၢၢ်တအိၣ်လၢၤနီတဂၤလၢၤဘၣ်. ကမျၢၢ်သ့ၣ်တဖၣ်ဃ့ၢ်ဝဲဒၣ် ဒီးဃ့ၢ်ပလဲၤအသးန့ၣ်လီၤ. ဒ်န့ၣ်အသိးစ့ၢ်ကီး လ့က့ၣ်သဝီကပၤလၢပသ့ၣ်ညါဝဲတၢ်ပီသဝီနီၤ တၢ်ပီတကပၤအီၤဒုးန့ၣ် ကမျၢၢ်သ့ၣ်တဖၣ်စ့ၢ်ကီးဘၣ်ယိၣ်လၢကဘီယူၤကဟဲတ့ၢ်လီၤကဒီးမ့ၣ်ပိၢ်အဃိ ဃ့ၢ်ပလဲၤအသးစ့ၢ်ကီးဒီး သုးမီၤစိရိၤလၢအအိၣ်ဝဲဒၣ်ဖဲတၢ်ပီသုးကလၢၤသ့ၣ်တဖၣ်န့ၣ် တဲပျံၤဝဲပှၤကမျၢၢ်လၢ ကဘီယူၤမ့ၢ်ဟဲတၢၤလီၤမ့ၣ်ပိၢ် သုမ့ၢ်စံၣ်န့ၣ် သုဟံၣ်လၢအိၣ်တီၢ်သုတၢ်ဖိတၢ်လံၤသ့ၣ်တဖၣ် ပကဟံးပကဒွဲၣ်အူအီၣ်သုဟံၣ်ခဲလၢာ်လီၤ. အဂ့ၢ်န့ၣ် သဝီဖိသ့ၣ်တဖၣ်စံးဘၣ်ဝဲအသိး တၢ်ဂ့ၢ်ဝဲအံၤဟီဒုးန့ၣ် ပသ့ၣ်ညါဘၣ်လၢ KNLA သုးက့နီၣ်ဂံၢ် 1 KNDO သုးရ့ၣ် 2 ပှၤဘၣ်မူဘၣ်ဒါတကပၤ ပာ်ဖျါက့ၤဝဲဒၣ်လၢတၢ်ကစီၣ်ပူၤတစီအသိးသ့ၣ်ညါဘၣ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါဒုးမ့ၢ်ဒၣ်ထဲအံၤလီၤမ့ၢ်နီၤ. တၢ်ဂ့ၢ်တၢ်ကျိၤအဂုၤအဂၤ လီၤတိၢ်လီၤဆီမ့ၢ်အိၣ်ဒံးတမံၤမံၤအီၤဒီး ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် ဆူမဲာ်ညါတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအီၤလီၤ. အဂီၢ်န့ၣ်ဟါနၤလၢကိးဒံကိးဂၤဒဲးတက့ၢ်. တၢ်ဘျုး.